ဂီၤနံၤဟါလၢအဂ့ၤ ပကွဲမုာ်လိာ်သးလၢ Emmanuel Channel တဘျီကဒီး အဂ့ၢ်ဒ်လဲၣ် ပအဲၣ်ဒိးဒုးသ့ၣ်ညါလိာ်သးလၢကစၢ်ယွၤကလုၢ်ကထါ ဘၣ်ဃးဒီးပတချုးမၤတၢ်သးခုကစီၣ်ဘၣ်န့ၣ် ပတ တၢ်လၢပဘၣ်သ့ၣ်ညါဒီး တၢ်လၢပဘၣ်သ့ၣ်ညါသ့ၣ်တဖၣ်ဒီး အဃိန့ၣ်မ့ၢ်တၢ်လၢအရ့ဒိၣ်ဒိၣ်မး, ကစၢ်ယွၤမၢလီၤပှၤလၢပကဘၣ်ဒိကနၣ်အကလုၢ် ဒီးပကဘၣ်မၤထွဲအီၤ. တၢ်ဒိကနၣ်ကစၢ်ယွၤအကလုၢ် obey ဒဲး မ့ၢ်တၢ်လၢ is the key မ့ၢ်တၢ်လၢအရ့ဒိၣ်ဒိၣ်မး, ဒီးပထံၣ်ဘၣ်လၢ လူၤကၣ်အဆၢဒိၣ် 24 လူၤကၣ်အဆၢဒိၣ် 24 အဆၢဖိ 49 န့ၣ် တဲဝဲဒ်လဲၣ်. ဒီးကွၢ်ကွၢ်, ယမၢလီၤယပၢ်အတၢ်စံးပာ်န့ၢ်ဆူသုအိၣ်လီၤ တဲဝဲ. ဘၣ်ဆၣ်ဒီးတၢ်တချုးဒုးသိးထီၣ်သုလၢတၢ်စိတၢ်ကမီၤလၢထးန့ၣ်ဘၣ်ဒီး, အိၣ်ဒၣ်သုဝဲလၢယရူၤၡလ့ၣ်အပူၤတက့ၢ်. အဃိန့ၣ် ကစၢ်ယွၤကလုၢ်ကထါတဲဝဲဒ်လဲၣ်. ကွၢ်ကွၢ်, ယမၢလီၤပၢ်အတၢ်စံးပာ်န့ၢ်ဆူသုအိၣ်လီၤ တဲဝဲ. ဘၣ်ဆၣ်ဒီးတၢ်တချုးဒုးသိးထီၣ်သုလၢတၢ်စိတၢ်ကမီၤလၢထးန့ၣ်ဘၣ်ဒီး, အိၣ်ဒၣ်သုဝဲဆူယရူၤၡလ့ၣ်အပူၤတက့ၢ်. အိၣ်ဒၣ်သုဆူဝဲလၢ ဖဲတခါန့ၣ် လၢယရူၤၡလ့ၣ် တဲဝဲဒၣ် အိၣ်ဒၣ်သုဆူဝဲလၢယရူၤၡလ့ၣ်. မ့ၢ်တဲလၢမနုၤစၢ်နညါအိၣ်ဒၣ်ဝဲလၢနဟံၣ်နဃီ အိၣ်ဒၣ်လၢနလီၢ်တကျဲ ဘၣ်ဆၣ်တၢ်တဒုး ဘၣ်ဆၣ်ဒီးတၢ်တချုးဒုးသိးထီၣ်သုလၢတၢ်စိတၢ်ကမီၤလၢထးန့ၣ်ဘၣ်ဒီး, အိၣ်ဒၣ်သုဝဲလၢယရူၤၡလ့ၣ်အပူၤတက့ၢ်. အၤမ့ၣ်. ကစၢ်ယွၤကလုၢ်ကထါန့ၣ်တဲဝဲရှဲရှဲလံ. နတချုးမၤတၢ်သးခုကစီၣ်ဘၣ်န့ၣ်, နဘၣ်ခိးဝဲဒၣ်သးစီဆှံ, နဘၣ်ခိးဝဲဒၣ်သးစီဆှံ, ဒိးန့ၢ်တၢ်စိတၢ်ကမီၤလၢထးဟဲလီၤလၢတအိၣ်. သးစီဆှံမ့ၢ်လီၤဘၣ်နၤန့ၣ် နကဒိးန့ၢ်ဝဲတၢ်စိတၢ်ကမီၤ, တၢ်ကဒုးကူဒုးသိးထီၣ်နၤလၢတၢ်စိတၢ်ကမီၤဝဲန့ၣ် ကစၢ်ယွၤအသးစီဆှံန့ၣ် မ့ၢ်အိၣ်ဒီးသးစီဆှံ Holy Ghost အိၣ်တၢ်စိတၢ်ကမီၤအဃိန့ၣ် ပဘၣ်ခိးသးစီဆှံမး, ပမၤလၢ ပကစၢ်တၢ်သ့ၣ်ညါ, ပမၤလၢပလဲၤမၤလိန့ၢ်အီၤ, ပမ့ၢ်တဒိကနၣ်ကစၢ်ယွၤကလုၢ်ကထါဒီး ပမ့ၢ်တဒိကနၣ်ကစၢ်ယွၤကလုၢ်ကထါဘၣ်န့ၣ် ပမၤတၢ်န့ၣ် ကဲဝဲဒၣ်ကဲထီၣ်တၢ်ဒဲးဘးတၢ်ကမၣ်ဖးဒိၣ်ကံ, ကဲဝဲဒၣ်ဒ်သိးပဟးလီအီၣ်ပှၤညီ, ကစၢ်ယွၤလၢအလၤကပီၤဖျါအီၤဘၣ်, ပသ့ၣ်ညါကစၢ်ယွၤကလုၢ်ကထါလၢ လံာ်မဲာ်ဖျၢၣ်သၣ်လီၤ. မ့မ့ၢ်ကစၢ်ယွၤအကလုၢ်ကထါန့ၣ် အိၣ်ဒီးတၢ်စိတၢ်ကမီၤ, 1 Corinthians 4 verse 20 န့ၣ် For the kingdom of God is not in the world. This is the power. ကစၢ်ယွၤကလုၢ်ကထါန့ၣ် တဲဝဲတမ့ၢ်လၢတၢ်စံးတၢ်ကတိၤဘၣ်, အိၣ်ဝဲဒီးတၢ်စိတၢ်ကမီၤလီၤ. အဃိန့ၣ် ပဝဲဒၣ် ယွၤအဖိမုၣ်ဖိခွါသ့ၣ်တဖၣ်, ဒီးတၢ်လၢပကြၢးသ့ၣ်ညါ, ဒီးတၢ်လၢပကြၢးနာ်အီၤ, ဒီးတၢ်လၢပကြၢးစူၢ်အီၤန့ၣ်မ့ၢ်ဒၣ် ကစၢ်ယွၤကလုၢ်ကထါန့ၣ်လီၤ. အဃိန့ၣ် မ်ပတသ့န့ၢ်ကစၢ်ယွၤတဂ့ၤ. အဃိန့ၣ် အလီၢ်အိၣ်လၢပဘၣ် တၢ်မ့မ့ၢ်ဟဲလၢယွၤန့ၣ် နကထံၣ်ဝဲ ဒ်ကစၢ်ယွၤတဲပှၤအသိးန့ၣ်လီၤ. န့ၣ်ကွၢ်ကွၢ်, ယမၢလီၤပၢ်တၢ်စံးပာ်, စံးပာ်န့ၣ်, ပၢ်တၢ်စံးပာ်န့ၣ်ဆူသုအိၣ်လီၤ. ဘၣ်ဆၣ်ဒီးတၢ်တချုးဒုးသိးထီၣ်သုလၢတၢ်စိတၢ်ကမီၤလၢထးန့ၣ်ဘၣ်ဒီး, အိၣ်ဒၣ်သုဝဲလၢယရူၤၡလ့ၣ်ပူၤတက့ၢ်. ဒ်န့ၣ်အသိး ပဝဲဒၣ်ယွၤအဖိမုၣ်ဖိခွါသ့ၣ်တဖၣ် လၢပသးဆူၣ်မၤကစၢ်ယွၤတၢ်ဘၣ်န့ၣ် ပ တၢ်မ့ၢ်တဒုးသိးထီၣ်ဘၣ်လၢတၢ်စိတၢ်ကမီၤလၢထးဘၣ်န့ၣ် ပဘၣ်အိၣ်လၢယရူၤၡလ့ၣ်ပူၤ, ခီပညီယရူၤၡလ့ၣ်ပူၤန့ၣ် အိၣ်လၢနလီၢ် အိၣ်နၢ်သူဝဲလၢနလီၢ်လၢယလီၢ်, အဃိန့ၣ်မ့ၢ်ဝဲဒၣ်ကစၢ်ယွၤ အကလုၢ်ကထါ အတၢ်မ့ၢ်တၢ်တီန့ၣ်လီၤ. ပမ့ၢ်တအိၣ်ဘၣ်ပမၤဒီး ကဲထီၣ်ဝဲတၢ်ဒဲးဘး ပဟးလံၣ်အီၣ်တၢ်, ပဟးလံၣ်အီၣ်ပှၤကမျၢၢ်, တၢ်ဝဲန့ၣ်တဘၣ်ဘၣ်. အဃိန့ၣ် တၢ်မ့ၢ်လၢ မ့ၢ်ကစၢ်ယွၤကလုၢ်ကထါအဃိဒီး ပဘၣ်နာ်လီၤ. ပမ့ၢ်မၤဒ်န့ၣ်ဒီး ပမ့ၢ်မၤကစၢ်ယွၤအတၢ်ဖံးတၢ်မၤ, ပမ့ၢ်တဒိကနၣ်လံာ်စီဆှံတဆၢအံၤတဘၣ်ဒီး ပမ့ၢ်မၤဒီး မုၢ်တနံၤန့ၣ် ပကဘၣ်က့ၤစံးဆၢတၢ်ဒီးကစၢ်, ပကဘၣ်က့ၤချံးလီၤပခီၣ်လၢကစၢ်ယ့ၣ်ၡူးခရံာ်မဲာ်ညါ, ဖဲန့ၣ် ဖိခွါဧၢ, အမ့ၢ်ကဘၣ်မနုၤအဃိ နဟးလံၣ်အီၣ်ပှၤကမျၢၢ်လဲၣ်န့ၣ်, အဝဲတၢ်ဂ့ၢ်ကီဖးဒိၣ်ကံ လၢရၤန့ၣ် ပကဘၣ်က့ၤတူၢ်တၢ်တစိၤသး, အဃိန့ၣ် အဝဲန့ၣ်မ့ၢ်တၢ်လၢအလီၤပျံၤဒိၣ်မးလီၤ. အဃိန့ၣ် တၢ်ဝဲန့ၣ်မ့ၢ်ဒၣ်တၢ်လၢ အရ့ဒိၣ်လၢပကြၢးသ့ၣ်ညါအီၤလၢ ပတၢ်အိၣ်မူပူၤ တချုးပသံဒံးဘၣ်န့ၣ် ပကဘၣ်သ့ၣ်ညါအီၤ ဒီးပကဘၣ်ဆိကမိၣ်ထွဲက့ၤအခံ ဒီးအဃိန့ၣ် အလီၢ်အိၣ်လၢပဝဲဒၣ်ကိးဒံနီၢ်ဂၤဒဲး ကသ့ၣ်ညါဝဲန့ၣ်လီၤ. ဘၣ်မနုၤအဃိ ယတဲဒ်လဲၣ်, ဖၤရံၤၡဲသ့ၣ်တဖၣ်န့ၣ် တဒိကနၣ်ကစၢ်ယွၤကလုၢ်ဘၣ်. ဖၤရံၤၡဲသ့ၣ်တဖၣ်န့ၣ် စံးဝဲလၢစ့စးတယါ ဒီးပှၤလုၢ်တၢ်ဒိၣ်ဖၤရံၤၡဲ ပှၤယူဒၤဖိသ့ၣ်တဖၣ်န့ၣ် စံးဝဲလၢစ့စးတယါ, စံးဝဲလၢတၢ်သိၣ်တၢ်သီ လၢတၢ်အိၣ်ဖျါ အဃိန့ၣ် အဝဲသ့ၣ်တပျၢ်ဒီးကစၢ်ယ့ၣ်ၡူးခရံာ်, ဒီးကွၢ်လၢမုၢ်မဆါတနံၤညါခဲအံၤ အဝဲသ့ၣ်တပျၢ်ဒီး တဲဝဲလၢမ့ၤစံယၤပိာ်ထီၣ်လံခဲအံၤ တဲဝဲ အဝဲသ့ၣ်မၢလီၤကျီၢ်ယဲၢ်ဒု ကျီၢ်အဂီၤဂီၤယဲၢ်ဒုဒီး ကတ့ထီၣ်ယရူၤၡလ့ၣ် တၢ်လုၢ်လီၢ်အမ့ၢ် ကမၤထီၣ်ဝဲ အဝဲ တၢ်လုၢ်ဧါ, ဒီးလၢကျီၢ်ယဲၢ်ဒု ကဒွဲၣ်အူသံသိ ကဒွဲၣ်အူဝဲအချါလီၤ, ကမၤဒ်သိးလံာ်စီဆှံပူၤ ဘၣ်ဆၣ်နာ်က့ တဲလၢမ့ၤစံယၤ ဟဲတုၤဟဲလံန့ၣ်ဟီဒီး ယူဒၤဖိခိၣ်နၢ် ဒီး ရၤဘံခိၣ်နၢ်သ့ၣ်တဖၣ်န့ၣ် နကွၢ်မး တၢ်ကစီၣ်ပူၤန့ၣ် လီၤဒီတူၢ်ဝးဝးလီၤ လၢကီၢ်လၤဝါတၢ်ကစီၣ်ဖဲန့ၣ်, အဃိန့ၣ် အဝဲသ့ၣ်န့ၣ် အတပျၢ်ဒီးကစၢ်ယ့ၣ်ၡူးခရံာ်လၢအခိၣ်တိၤတဘျီလံ ခဲအံၤတပျၢ်ဒီး, မ့ၢ်ဟိတၢ်လၢပှၤလုၢ်တၢ်ဒိၣ်သ့ၣ်တဖၣ်န့ၣ် အတပျၢ်ဘၣ်မနုၤအဃိလဲၣ်, အဝဲသ့ၣ်အနီၢ်သးမဲာ်သၣ်ချံတအိၣ်ဘၣ်မး, နီၢ်သးမဲာ်သၣ်ချံတကပီၤထီၣ်ဘၣ်, နီၢ်သးမဲာ်သၣ်ချံဘျီၣ်အဃိန့ၣ် ကစၢ်ယ့ၣ်ၡူးခရံာ်တဲအဝဲသ့ၣ်လၢအမဲာ်သၣ်ချံဘျီၣ်, သုထံၣ်ဒၣ်သုမဲာ်သၣ်ချံဘျီၣ်တဲဝဲ, အဃိန့ၣ်လၢမုၢ်မဆါတနံၤညါဂ့ၤ, အဃိန့ၣ် ပကဘၣ်အိၣ်ဖျဲၣ်ခံစုတစု, လံာ်ယိၤဟၣ်ဆၢဒိၣ် 3 န့ၣ်, အဃိန့ၣ်မးနကထံၣ်ယွၤအဘီအမုၢ်, နကလဲၤနုာ်ဆူယွၤအဘီအမုၢ်ကသ့ ဒီးအဃိန့ၣ် အမ့ၢ်အတၢ်လၢအရ့ဒိၣ်ဒိၣ်မးလီၤ. အဃိန့ၣ်မ့ၢ်ဒၣ်တၢ်ဟ့ၣ်သဆၣ်ထီၣ်လီၤပခံ, ဒီးတၢ်ဒုးပလီၢ်လိာ်သး လၢကစၢ်ယွၤကလုၢ်ကထါတဆံးတက့ၢ်န့ၣ်လီၤ. တၢ်ဘျုး, ဘျုးဆိၣ်ဂ့ၤ.